ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးလီၤ. တဂီၤညါအံၤ နၣ်ရံၣ် 2 ဘံၣ် တဟါမးတဝာ်ဒံးဘၣ်နီၤ, ဘၣ်ဆၣ်သနာ်က့ဒီး စံးဘျုးကစၢ်ယွၤလီၤ. စံးဘျုးကစၢ်ယွၤဒိၣ်မးလၢအပာ်မူပှၤ ဒီးပထံၣ်လိာ်ဘၣ်ပသး ယွၤအပှၤဂီၢ်မုၢ်သ့ၣ်တဖၣ် တသီဘၣ်တသီ တနွံဘၣ်တနွံ ဒီးတလါဘၣ်တလါအဃိန့ၣ်လီၤ. ဒီးတဘျီဃီပစံးဘျုးက့ၤစ့ၢ်ကီး ယွၤအပှၤဂီၢ်မုၢ်လၢအအိၣ်လၢတၢ်လီၢ်ကိးပူၤဒဲး, တနီၤကမ့ၢ်ဝဲဒၣ်နံၤလၢအဂ့ၤ, ဒီးတနီၤကမ့ၢ်စ့ၢ်ကီးဟါလၢအဂ့ၤ, ဒီးတနီၤကမ့ၢ်စ့ၢ်ကီးနၤလၢအဂ့ၤ ကိးဂၤဒဲးစ့ၢ်ကီး မ့ၢ်ပတၢ်ဆၢဂ့ၤလိာ်ပသးန့ၣ်လီၤ. ဒီးလီၤဆီဒၣ်တၢ် ဆၢကတီၢ်နၣ်ရံၣ်ခဲအံၤ ပကအိၣ်သကိးလီၤပသးလၢကစၢ်ယွၤအကလုၢ်ကထါ ဒ်ပသရၣ်ဟ့ၣ်သါ ပှၤပၢၤလီၢ်ဆ့ၣ်နီၤဖးဖျါတ့ၢ်ဝဲဒၣ်လၢအမ့ၢ်ဝဲဒၣ် ယိၤဟၣ်အဆၢဒိၣ် 16 အဆၢဖိ 7 တုၤလၢ 11 တၢ်ဂ့ၢ်ဖိဝဲန့ၣ်လီၤ. တၢ်ဂ့ၢ်အခိၣ်တီ ယထုးထီၣ်ဃာ်အီၤလၢအမ့ၢ်ဝဲဒၣ် ပှၤမၤစၢၤတၢ်တဂၤအတၢ်မၤ, ပှၤမၤစၢၤတၢ်တဂၤအတၢ်မၤ. ပမ့ၢ်ကွၢ်လၢလံာ်စီဆှံတဆၢဝဲအံၤန့ၣ် ကစၢ်ယ့ၣ်ၡူးခရံာ်တဲတ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, ယတပာ်တ့ၢ်သုဒ်သိးဖိၣ်ဃဲဘၣ်. ယကလဲၤဆူယပၢ်အအိၣ်, ဒီးယကဆှၢလီၤန့ၢ်သု ပှၤလၢအမၤစၢၤတၢ်န့ၣ်လီၤ. အဃိဒီးမ့ၢ်စဲဃဲးတၢ်ကတိၤတခါလၢ ကစၢ်ယွၤအဲၣ်ပှၤထဲလဲၣ်န့ၣ် ပာ်ဖျါထီၣ်ဝဲဒၣ်. ဘၣ်မနုၤအဃိပဆိကမိၣ်သ့ဒ်လဲၣ်န့ၣ် လၢကစၢ်ယွၤတ့လီၤဝဲဒၣ် နီၢ်အံၣ်အူဒီးစီၤအၤဒၣ်အခါန့ၣ် ကစၢ်ယွၤဟဲထံၣ်အီၤ တဆၢကတီၢ်ဘၣ်တဆၢကတီၢ်, ဘၣ်ဆၣ်ဖဲကစၢ်ယွၤတဟဲထံၣ်အီၤအခါန့ၣ် ကစၢ်ယွၤတပာ်တ့ၢ်န့ၢ်အဝဲသ့ၣ် ပှၤလၢအမၤစၢၤအီၤဒ်သိး ကမၤနၢၤကွံာ်ဝဲဒၣ် မုၣ်ကီၤလံၢ်အတၢ်လ့ပစီဘၣ်နီၤ. အဃိသတးဒီး မိၢ်ဒိၣ်ပၢ်ဒိၣ်ခံဂၤ ပထံၣ်ဘၣ် ဖဲမုၣ်ကီၤလံၢ် ဟဲဒီးလ့ပစီအခါန့ၣ် အဝဲသ့ၣ်တမၤနၢၤကွံာ်ဝဲဒၣ်မုၣ်ကီၤလံၢ်အတၢ်လ့ပစီဘၣ်. ဘၣ်မနုၤအဃိလဲၣ်န့ၣ် ကစၢ်ယွၤအဲၣ်ဒိးဒုးသ့ၣ်ညါပှၤ ဒီးအဲၣ်ဒိးမၢစ့ၢ်ကီးပပလီၢ်ပသး, မ့တမ့ၢ်လၢယမၤစၢၤသုန့ၣ် သုပူၤဖျဲးလၢမုၣ်ကီၤလံၢ်အတၢ်လ့ပစီတသ့ ဒီးတန့ၢ်နီတဂၤဘၣ်နီၤ. အဝဲအံၤတနံၤညါအံၤ အလီၢ်အိၣ်ဒိၣ်မးနီၤ. ပထံၣ်ဘၣ်နီၢ်အံၣ်အူဒီးစီၤအၤဒၣ် ခီဖျိလၢပှၤမၤစၢၤအီၤတအိၣ်အဃိဒီး တုၤအဘၣ်ကွၢ်ဆၢၣ်မဲာ်တၢ်လ့ပစီဒီး ပိာ်ဘၣ်ဝဲဒၣ်မုၣ်ကီၤလံၢ်အခံလီၤ. အဃိပဆိကမိၣ်သ့လၢတနံၤညါအံၤ နၤဒီးယၤ, နၤဒီးယၤစ့ၢ်ကီး ထီဘိပစံး ပတလၢပှဲၤဘၣ်, ပတလၢပှဲၤဘၣ်, ပမၤနၢၤတၢ်လ့ပစီတန့ၢ်ဘၣ်, ပမၤနၢၤတၢ်လ့ပစီတန့ၢ်ဘၣ်. မ့ၢ်ဘၣ်မနုၤအဃိလဲၣ်. မ့ၢ်လၢနတသ့ၣ်ညါပှၤမၤစၢၤနၤတဂၤအိၣ်လၢနကပၤဒီးမၤစၢၤနၤအဃိဧါ. မ့တမ့ၢ်ဘၣ်ဒီး နတလိၣ်ဘၣ်အတၢ်မၤစၢၤအဃိ နလဲၤဒၣ်လၢနဂံၢ်နဘါအဃိဧါ. က့ၤဆိကမိၣ်လီၤက့ၤပသးသ့လီၤနီၤ. ပမ့ၢ်တလိၣ်ဘၣ်အဝဲတၢ်မၤစၢၤဒီး လ့ၤတက့ၤပမၤမုၣ်ကီၤလံၢ်တၢ်လ့ပစီသ့ၣ်တဖၣ်လၢပတၢ်အိၣ်မူအပူၤ တနၢၤဝဲဘၣ်. ယွၤအပှၤဂီၢ်မုၢ်နီၤ. အဃိဒီးတနံၤညါအံၤ ကစၢ်ယွၤသ့ၣ်ညါဝဲဒၣ်အဃိဒီး ကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲ, ယကက့ၤဆူပၢ်အအိၣ် ဒီးယကဟ့ၣ်လီၤနၤ ပှၤလၢအမၤစၢၤတၢ်လီၤ. အဃိတနံၤညါအံၤ တလိၣ်ပပျံၤတၢ်နီတမံၤဘၣ်. လိၣ်ဒၣ်လၢပကတူၢ်လိာ်တၢ်ဂ့ၢ်ဖိဝဲအံၤန့ၣ်လီၤ. ဒီးတဘျီဃီ ပမ့ၢ်ကွၢ်လၢ နီၢ်အံၣ်အူဒီးစီၤအၤဒၣ် ဖဲတၢ်လ့ပစီ တၢ်ဟဲလ့ပစီဒီးပထံၣ်ဘၣ်လၢအဝဲသ့ၣ် တမၤနၢၤဝဲဘၣ်. ဒီးပှၤတနီၤနီၤန့ၣ်တဲဝဲဒၣ်, တၢ်အိၣ်လီၤဟဲလ့ပစီလီၤနၢ်ဖိလီၤဒီး ဘၣ်မနုၤအဃိမၤဝဲတနၢၤလဲၣ်. ပမ့ၢ်က့ၤဆိကမိၣ်က့ၤလီၤတံၢ်လီၤဆဲး, မုၣ်ကီၤလံၢ်န့ၣ် ပာ်ဖျါဝဲဒၣ်လၢလံာ်စီဆှံပူၤန့ၣ် ပာ်ဖျါဒၣ်ဝဲလၢ ဟဲလ့ပစီဝဲဒၣ်ပှၤလၢတၢ်ကတိၤဖိယိယိလီၤနီၤ. ဘၣ်ဆၣ်ပကဘၣ်နၢ်ပၢၢ်ထီထီၣ်အီၤလၢ လ့ပစီပှၤလၢတၢ်ကတိၤဖိယိယိဖိမ့ၢ်တန့ၢ်န့ၣ် တဘၣ်ဆိကမိၣ်လၢကပျၢ်ပှၤတဂ့ၤ, တဘၣ်ဆိကမိၣ်လၢကပျၢ်ဝဲဒၣ်နီၢ်အံၣ်အူစီၤအၤဒၣ်တဂ့ၤ. မၤဝဲလၢ တၢ်ကတိၤကယီကယီမ့ၢ်တန့ၢ်န့ၣ် ကမၤဆူၣ်မၤစိးဝဲလၢအဂံၢ်အဘါသပှၢ်ကတၢၢ်လီၤ. အဂ့ၢ်ဒ်အံၤ, အဝဲမ့ၢ်မုၣ်ကီၤလံၢ်, အဝဲသးလီဝဲဒၣ် ပကတုၤဆူတၢ်ဟးဂီၤ, ဒီးမၤလၢပှဲၤဝဲဒၣ်အတၢ်မၤ. အဃိဒီးတဘၣ်ဆိကမိၣ် တၢ်ညီညီန့ၣ် ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အတၢ်ကတဲာ်ကတီၤအိၣ်ဘၣ်စၢၤဝဲ. ဘၣ်မနုၤအဃိဖဲန့ၣ်အခါတဟ့ၣ်လီၤဝဲဒၣ်ပှၤမၤစၢၤတၢ်လဲၣ်. သ့ၣ်ညါဝဲ ပှၤကညီန့ၣ် နၤဒီးယၤပှၤကညီသ့ၣ်တဖၣ်အံၤ ပကသ့ၣ်ညါလီၤပတၢ်မ့ၢ်တၢ်လၢ မ့တမ့ၢ်လၢကစၢ်ယွၤအတၢ်မၤစၢၤန့ၣ် ပမၤတၢ်မနုၤမးတသ့ဘၣ်. တနံၤညါအံၤ မ့တမ့ၢ်လၢကစၢ်ယွၤမၤစၢၤပှၤန့ၣ် ပနာ်ကစၢ်ယ့ၣ်ၡူးခရံာ်မးတသ့စ့ၢ်ကီးဘၣ်. တဘၣ်ဆိကမိၣ်လီၤပသးလၢ ပနာ်တၢ်, ပမ့ၢ်ပှၤစူၢ်က့ၤနာ်က့ၤတၢ်, ပနာ်တၢ်ဒိၣ်, ပနာ်တၢ်အါ. ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်အဂၤန့ၣ် တဲဝဲဒၣ်အပျဲၢ်သ့ၣ်တဖၣ်န့ၣ် အိၣ်ဖဲလဲၣ်သုတၢ်နာ်, ပှၤနာ်တၢ်စှၤသ့ၣ်ဧၢ, တဘျီဘျီကတိၤဝဲဒၣ်ဆူၣ်ဆူၣ်ကိၢ်ကိၢ်လီၤ. သုတၢ်နာ်အိၣ်ဖဲလဲၣ်. ပတၢ်နာ်တအိၣ်ဘၣ်. တၢ်နာ်န့ၣ်မ့ၢ်ဒၣ်လၢ ကစၢ်ယွၤမၤစၢၤဘၣ်အဃိလီၤ. အဃိန့ၣ် ပကဘၣ်ဃ့ဘါထုကဖၣ်ဒ်သိးပတၢ်နာ်ကအါ ပတၢ်နာ်ကဆူၣ် ပတၢ်နာ်ကပှဲၤ, အဝဲန့ၣ်အလီၢ်အိၣ်ဒိၣ်မးလၢ ကစၢ်ယွၤကဘၣ်မၤစၢၤပှၤ. အဃိဒီး ဖဲအံၤန့ၣ် တဲဝဲဒၣ် ဒီးတုၤအဟဲဒီး ကတိၤဃီၤဝဲဒၣ်ဟီၣ်ခိၣ်လၢ တၢ်ဒဲးဘးအဂ့ၢ်, ဒီးလၢတၢ်တီတၢ်လိၤအဂ့ၢ်, ဒီးလၢတၢ်စံၣ်ညီၣ်အဂ့ၢ်လီၤ. ဖဲအံၤန့ၣ်ပထံၣ်ဘၣ် တၢ်မၤစၢၤတၢ်, ပှၤမၤစၢၤတၢ်လၢအမ့ၢ်ဝဲဒၣ် ယွၤအသးစီဆှံ အတၢ်မၤဖးဒိၣ်သၢခါနီၤ. တနံၤညါအံၤ ပကဆိကမိၣ်သကိးတၢ်ဂ့ၢ်ဖိဝဲအံၤ, ဒီးပကဟံးသကိးတၢ်ဂံၢ်တၢ်ဘါနီၤ. တၢ်ဂ့ၢ်တၢတဘီလၢအဝဲအတၢ်မၤန့ၣ် လၢတၢ်ဒဲးဘးအဂ့ၢ်, လၢအဆၢဖိ 9 န့ၣ်နီၤ, လၢတၢ်ဒဲးဘးအဂ့ၢ် လၢအတစူၢ်တနာ်ဘၣ်ယၤအဃိ, တနံၤညါအံၤ တုၤပှၤစံၣ်တဲၤတဲလီၤတၢ်သးခုကစီၣ်, ပှၤတနီၤနီၤနၢ်ဟူတၢ်သးခုကစီၣ်ဝံၤလီၢ်ခံဘီန့ၣ် တဲဝဲဒၣ်, ပဝဲနာ်က့ပအိၣ်မူဂ့ၤဂ့ၤလီၤမး, တုၤခဲအံၤမး ပတမၤတၢ်ဒဲးဘးဒိၣ်ဒိၣ်အါအါ, ပမ့ၢ်ကွၢ်က့ၤပတၢ်အိၣ်မူန့ၣ် ဂ့ၤန့ၢ်ဒံးသုဝဲသ့ၣ်ပှၤခရံာ်ဖိအတၢ်အိၣ်မူ, အဃိန့ၣ် ပတၢ်ဒဲးဘးတအိၣ်ဘၣ်. ပဝဲနာ်က့ ပမ့ၢ်သံပကတုၤစ့ၢ်ကီးလၢ တၢ်လီၢ်အဂ့ၤတတီၤတီၤသပှၢ်ကတၢၢ်လီၤ, ပနာ်ဒ်န့ၣ်လီၤ. ဘၣ်ဆၣ်တနံၤညါအံၤ ယွၤအပှၤဂီၢ်မုၢ်လၢအနၢ်ဟူကစၢ်ယွၤကလုၢ်ကထါအံၤ, ပမ့ၢ်ဆိကမိၣ်လီၤပသးလၢပဂ့ၤပဝါ, ပတမၤကမၣ်ဘၣ်တၢ်နီတမံၤဘၣ်အဃိဒီး ပတၢ်ဒဲးဘးတအိၣ်နာ်က့, ဖဲအံၤန့ၣ်ကစၢ်ယွၤအကလုၢ်ကထါတဲဝဲဒၣ်ရှဲရှဲဖိလီၤ. ပှၤလၢအတစူၢ်က့ၤနာ်က့ၤခရံာ်န့ၣ် မ့ၢ်တၢ်ပှၤလၢအမၤတၢ်ဒဲးဘးအဒိၣ်ကတၢၢ်လၢကစၢ်ယွၤအမဲာ်ညါလီၤ. မ့ၢ်စ့ၢ်ကီးပှၤလၢအပာ်ဖှိၣ်ဝဲဒၣ် ကစၢ်ယွၤအတၢ်သးထီၣ်အဒိၣ်ကတၢၢ်လၢကစၢ်ယွၤအမဲာ်ညါလီၤ. အဃိတနံၤညါအံၤ ဒီပုၢ်ဝဲၢ်လၢနၢ်ဟူကစၢ်ယွၤအကလုၢ်ကထါ, ပမ့ၢ်ပာ်လီၤနသးလၢ တလိၣ်ယစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်. ဘၣ်မနုၤအဃိလဲၣ်, ယမ့ၢ်ပှၤဂ့ၤပှၤဂါလီၤ. ယတမၤကမၣ်ဘၣ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် တနံၤညါအံၤနၢ်ဟူနီၤ, ကစၢ်ယွၤဒုးနၢ်ဟူနၤ. ဘၣ်မနုၤအဃိလဲၣ်, ကစၢ်ယွၤအကလုၢ်ကထါတဲဝဲဒၣ်, လၢတၢ်ဒဲးဘးအဂ့ၢ် လၢအတစူၢ်တနာ်ဘၣ်ယၤအဃိလီၤ. တနံၤညါအံၤ နမၤကမၣ်တၢ်မ့ၢ်ဂ့ၤ, နတမၤကမၣ်တၢ်မ့ၢ်ဂ့ၤ, ကစၢ်ယွၤဆၢတဲာ်ဝဲဒၣ်ထဲတဘီလီၤ. ကယဲၢ်မ့ၢ်ပှၤဟီၣ်ခိၣ်ဖိကိးဂၤဒဲးန့ၣ် မ့ၢ်တစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒံးဘၣ်, မ့ၢ်တဃုထၢဝဲဒၣ်ကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤအကစၢ်ဒံးဘၣ်ဒီး, လၢကစၢ်ယွၤအမဲာ်ညါန့ၣ်မ့ၢ်ဝဲဒၣ် ပှၤတၢ်ဒဲးဘးဖိ ဒီးကတုၤဆူတၢ်ဟးဂီၤ ဆူလရာ်သပှၢ်ကတၢၢ်လီၤ. အဃိသတးဒီး ပှၤမၤစၢၤတၢ်အတၢ်မၤတၢတဘီန့ၣ် ဒိတကျိာ်ဝဲဒၣ် ကယဲၢ်ဟီၣ်ခိၣ်ဖိကိးဂၤဒဲးအသးအပဲတြီ ဒိတကျိာ်ဝဲလီၤ. ဒိတကျိာ်ဝဲကိးဆၢကတီၢ်ဒဲးလီၤ. ဒိတကျိာ်ဝဲလီၤ. ဒ်သိးကနၢ်ဟူဘၣ်ဝဲဒၣ်တၢ်သးခုကစီၣ် အဝဲအံၤန့ၣ် ပှၤမၤစၢၤတၢ်. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်လၢ ယိၤဟၣ်အဆၢဒိၣ် 1 အဆၢဖိ 29 န့ၣ်တဲဝဲဒၣ်, မုၢ်ဆ့ၣ်ထီၣ်တနံၤန့ၣ် စီၤယိၤဟၣ်ထံၣ်ဘၣ်ယ့ၣ်ၡူး, ဒီးဟဲဆူအအိၣ်ဒီးစံးဝဲဒၣ်, ကွၢ်ကွၢ်, ယွၤအသိဖိလၢအစိာ်ထီၣ်ကွံာ် ပှၤဟီၣ်ခိၣ်ဖိအတၢ်ဒဲးဘး. ယွၤအသိဖိလၢအဟဲစိာ်ကွံာ်ဝဲဒၣ် ကယဲၢ်ပှၤဟီၣ်ခိၣ်ဖိအတၢ်ဒဲးဘး. အဃိသတးဒီး တၢ်ဂ့ၢ်အဝဲအံၤန့ၣ် နမ့ၢ်တဟ့ၣ်လီၤကွံာ်နတၢ်ဒဲးဘးလၢအဝဲအိၣ်ခဲလၢာ်န့ၣ်, နမ့ၢ်စံးလီၤနသးလၢ ယတမၤတၢ်ဒဲးဘးဘၣ်, ယတၢ်ဒဲးဘးတအိၣ်ဘၣ်န့ၣ်, အဝဲန့ၣ်မ့ၢ်ဝဲဒၣ် မုၣ်ကီၤလံၢ်မၤတံာ်တာ်ဃာ်နၤ ဒ်သိးနသုတနၢ်ပၢၢ်တၢ်သးခုကစီၣ်, နသုတနၢ်ပၢၢ်ကစၢ်ယွၤလၢအတ့လီၤနၤတဂၤ အတၢ်အဲၣ်တဂ့ၤအဂီၢ်န့ၣ်, တနံၤညါအံၤအလီၢ်အိၣ်ဒိၣ်မးလၢ ပကဘၣ်ဆိကမိၣ် ဒီးနၢ်ပၢၢ်အီၤလီၤတံၢ်လီၤဆဲးလီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တၢတထံၣ်လၢ ပှၤမၤစၢၤတၢ်တဂၤအတၢ်မၤလၢ ကယဲၢ်မ့ၢ်ပှၤဟီၣ်ခိၣ်ဖိကိးဂၤဒဲးအဂီၢ်နီၤ. ပှၤဟီၣ်ခိၣ်ဖိလီၤ, ပှၤဟီၣ်ခိၣ်ဖိကိးဂၤဒဲးအဂီၢ်လီၤ. ဒိတကျိာ်ဝဲဒၣ်, ဒိတကျိာ်ဝဲဒၣ်အသးပဲတြီကိးဆၢကတီၢ်ဒဲးလီၤ. ဒ်သိးတနံၤညါအံၤ နကလဲၤလၢ နကအီၣ်ထီၣ် line လၢဖဲလဲၣ်တ line လဲၣ်အပူၤလီၤ. တၢ်သးခုကစီၣ်နထံၣ်ခဲလၢာ်လီၤ. တၢ်သးခုကစီၣ်သ့ၣ်တဖၣ်လီၤ. အံၤန့ၣ်ကစၢ်ယွၤဟ့ၣ်လီၤဝဲဒၣ် ပှၤမၤစၢၤတၢ်တဂၤ မၤစၢၤနၤ ဟ့ၣ်နၤတၢ်ခွဲးတၢ်ယာ်အကတၢၢ်လီၤ အဝဲအံၤန့ၣ်လီၤ. အဃိသတးဒီးအလီၢ်အိၣ်ဒိၣ်မးလၢပကဘၣ်ပာ်သူၣ်ပာ်သးဒီးပလီၢ်ပသးဒီးပခိၣ်သုတမးလၢၤလၢပတစူၢ်က့ၤနာ်က့ၤခရံာ်အဃိန့ၣ်တဂ့ၤလီၤ. ဒီးတၢ်ဂ့ၢ်ခံမံၤတမံၤ ပှၤမၤစၢၤတၢ်အတၢ်မၤ ဖဲအဆၢဖိ 10 န့ၣ်တဲဝဲဒၣ်, လၢတၢ်တီတၢ်လိၤအဂ့ၢ်လၢ ယလဲၤထီၣ်ဆူပၢ်အအိၣ်ဒီး သုတထံၣ်လၢၤဘၣ်ယၤဘၣ်အဃိလီၤ. အဝဲအံၤန့ၣ် မ့ၢ်ဝဲဒၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤ ဒီးပိာ်ကစၢ်ယ့ၣ်ၡူးခရံာ်အခံသ့ၣ်တဖၣ်န့ၣ် ပတထံၣ်ဘၣ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်အိၣ်လၢပၢ်စုထွဲ ဘၣ်ဆၣ်သနာ်က့ဒီး ပှၤမၤစၢၤတၢ်တဂၤအံၤအိၣ်ဒီးပှၤ ခီဖျိလၢပှၤမၤစၢၤတၢ်တဂၤအံၤအိၣ်ဒီးပှၤအဃိန့ၣ် ကစၢ်ယွၤန့ၣ်ထံၣ်ပှၤလၢပှၤတီပှၤလိၤ, ကစၢ်ယွၤန့ၣ်ထံၣ်ပှၤလၢပှၤစီပှၤဆှံလီၤ. အဃိတနံၤညါအံၤ လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ် ပတမ့ၢ်ပှၤလၢပှၤမၤစၢၤပှၤတအိၣ်သ့ၣ်တဖၣ်ဘၣ်. တလိၣ်လၢပဘၣ်ယိၣ်ဒီး တလိၣ်လၢပပျံၤတၢ်ထဲန့ၣ်ဘၣ်. ဘၣ်ဆၣ်သနာ်က့ဒီးအလီၢ်အိၣ်ဒိၣ်မးလၢပကဘၣ်နၢ်ပၢၢ်တၢ်နာ်အခီပညီမ့ၢ်နီၤ. တနံၤညါအံၤပစံးလၢပနာ်တၢ်, ဘၣ်ဆၣ်မ့ၢ်ပနၢ်ပၢၢ်အီၤတၢ်နာ်အခီပညီဧါ, ဒ်မၤကပစံးတ့ၢ်အသိး တၢ်ပီၢ်ယၢ်လီၤက့ၤအခီပညီသ့ၣ်တဖၣ်နီၤ. ဘၣ်မနုၤလဲၣ် ပစံးတၢ်အဒိနီၤ အခဲအံၤန့ၣ် ပခိၣ်ဆါ, ဘၣ်ဆၣ်ပမ့ၢ်နၢ်ဟူဝဲဒၣ် ပှၤဟဲတဲပှၤလၢ နခိၣ်ဆါန့ၣ် နဘၣ်အိလီၤဝဲဒၣ်ကသံၣ်ဝဲအံၤ, အဝဲအံၤန့ၣ်ကသံၣ်ခိၣ်ဆါလီၤ. ပမ့ၢ်နၢ်ဟူတၢ်ကစီၣ်ဝဲအံၤန့ၣ်ဒီး ပမ့ၢ်နာ်အီၤန့ၣ် အလီၢ်အိၣ်ဒိၣ်မးလၢ ဖဲပခိၣ်ဆါခါန့ၣ် ပကဘၣ်ဟံးထီၣ်ကသံၣ်ခိၣ်ဆါဝဲအံၤဒီး ပကဘၣ်အိ အနံၤမးပတၢ်ဆါအံၤကဟါမၢ်, ပခိၣ်ဆါဝဲအံၤန့ၣ်ကဟါမၢ်လီၤ. အခီပညီ အဆိကတၢၢ်လၢပနာ်အီၤအပတီၢ်န့ၣ် တမ့ၢ်ဒ်လၢမၤဟါမၢ်ကွံာ်ပတၢ်ဆါဘၣ်. ပနာ်အီၤအဆၢကတီၢ်န့ၣ်မ့ၢ်ဒၣ် သးအဂံၢ်ဆူၣ် ဟဲနုာ်လၢပပူၤတခါလၢ ပကမၤတၢ်ဝဲအံၤဒူဒူအဂီၢ်လီၤ. ပမ့ၢ်တနာ်အီၤန့ၣ် ဖဲပခိၣ်ဆါအဆၢကတီၢ် ယမ့ၢ်အိနာ်က့ ယတဟါမၢ်ဘၣ်, မ့ၢ်လၢပတနာ်အဃိဒီးပတအိဘၣ်အဃိ တဟါမၢ်ဘၣ်. အဃိတနံၤညါအံၤ တၢ်နာ်ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် သးအသဟီၣ်ဟဲနုာ်လၢပပူၤတခါလၢ ပဆၢတဲာ်လီၤပသးလၢပကပိာ်ကစၢ်ယ့ၣ်ၡူးခရံာ်အခံ, တမ့ၢ်လၢပနာ်ဒီးပအိၣ်ဖဲအံၤဝံၤဘၣ်. ပနာ်ဝံၤအလီၢ်ခံန့ၣ် ဒ်ပဆၢတဲာ်အသိးဒီးအလီၢ်အိၣ်ဒိၣ်မးလၢ ပကဘၣ်ပိာ်အခံနီၤ. ဒီးလၢပပိာ်အခံန့ၣ် ဒ်ယတဲတ့ၢ်ထီဘိအသိးလီၤ, ကယဲၢ်မ့ၢ်ပတၢ်ဒဲးဘးန့ၣ် ပဘၣ်ပာ်တ့ၢ်လၢအအိၣ်, ဒီးပကဟံးက့ၤအဝဲအတၢ်ဘျုးတၢ်ဖှိၣ်ဒီးပလဲၤတၢ်အခါန့ၣ် ပှၤမၤစၢၤတၢ်န့ၣ် စးထီၣ်အိၣ်ဒီးပှၤလံ. ပှၤမၤစၢၤတၢ်န့ၣ် ကမၤစၢၤပှၤလီၤ. ပှၤမၤစၢၤတၢ်ဝဲအံၤန့ၣ် ကမၤစၢၤပှၤသပှၢ်ကတၢၢ်လီၤ. မၤစၢၤပှၤဒ်လဲၣ်န့ၣ် တုၤဒၣ်လဲာ် ပမ့ၢ်မၤကမၣ်ဘၣ်ဖုးတၢ်မတီၢ်တဆးမ့ၢ်နီၤ, တမ့ၢ်အီၤလၢဆူၣ်မဲာ်ကဲမဲာ်ပသ့ၣ်ညါဒီးမၤကမၣ်ဘၣ်တၢ်သ့ၣ်တဖၣ်, တုၤဒၣ်လဲာ် ပမ့ၢ်မၤကမၣ်ဘၣ်တၢ်လၢပတဆိကမိၣ်ဘၣ်အပူၤဒၣ်လဲာ်န့ၣ်, မုၣ်ကီၤလံၢ်န့ၣ် လဲၤတဲဝဲဒၣ်ကစၢ်ယွၤလၢ နဖိဝဲအံၤမၤကမၣ်တၢ်န့ၣ် တဘျီဃီကစၢ်ယ့ၣ်ၡူးခရံာ်န့ၣ် လီၣ်ဖျါထီၣ်သးလၢပၢ်အစုထွဲန့ၣ် ယသွံၣ်သ့စီဝံၤလံ. ခရံာ်အသွံၣ်န့ၣ် တမ့ၢ်လၢသ့စီတ့ၢ်ပှၤလၢနံၤဒီးဝံၤတဘျီဃီဘၣ်နီၤ, သ့စီပှၤကိးနံၤဒဲး. တနံၤညါအဝဲအံၤန့ၣ်မ့ၢ်ဝဲဒၣ်ကစၢ်ယွၤအတၢ်အဲၣ်ပှၤ, အဝဲအံၤန့ၣ်ပှၤမၤစၢၤတၢ်တဂၤအတၢ်မၤစၢၤပှၤ. အဃိဒီး ပနၢ်ပၢၢ်လီၤပသးသ့တဘျီဃီလၢ ပမ့ၢ်ပှၤတီပှၤလိၤ, ပတသူလၢတၢ်ကတိၤလၢ ပတဂ့ၤတဝါပတလၢတပှဲၤတခါအံၤ ပတကြၢးသူလၢၤဘၣ်မ့ၢ်နီၤ. ဘၣ်မနုၤလဲၣ် တမ့ၢ်ဘၣ် အနီၢ်ကီၢ် ပတဂ့ၤတဝါတလၢတပှဲၤဘၣ်, ပတလၢတပှဲၤနီတဂၤဘၣ်အနီၢ်ကီၢ်. ဘၣ်ဆၣ်သနာ်က့န့ၣ် လၢခရံာ်အသွံၣ်န့ၣ် သ့ပှၤကိးဆၢကတီၢ်ဒဲးအဃိဒီး ကစၢ်ယွၤ အအံၤနီၤ ဧ့ၤဘြံၤ ဆၢဒိၣ် 10 ဆၢဖိ 16 န့ၣ်တဲဝဲဒၣ်, ဧ့ၤဘြံၤ ဆၢဒိၣ် 10 ဆၢဖိ 16 နီၤ တၢ်အံၤမ့ၢ်တၢ်အၢၣ်လီၤအီလီၤလၢ ယကမၤဒီးအီၤလၢမုၢ်နံၤတဖၣ်အလီၢ်ခံန့ၣ်, ယွၤစံးဝဲဒၣ်, ယကပာ်လီၤယတၢ်သိၣ်တၢ်သီလၢအသးကံၢ်ပူၤ, ဒီးယကကွဲးအီၤလၢအသးအလိၤ, ဒီးအတၢ်ဒဲးဘး, ဒီးအတၢ်အၢတၢ်သီန့ၣ် ယတသ့ၣ်နီၣ်ဘၣ်. အဝဲအံၤကစၢ်ယွၤအတၢ်အၢၣ်လီၤ. တမ့ၢ်လၢပတမၤကမၣ်တၢ်ဘၣ်. ပမၤကမၣ်ဘၣ်တၢ်ဘၣ်ဆၣ်သနာ်က့န့ၣ် ကစၢ်ယွၤမၤဃာ်တၢ်အၢၣ်လီၤလၢခရံာ်အသွံၣ်ဝဲအံၤန့ၣ် တၢ်တသ့ၣ်နီၣ်လၢၤဘၣ်. ဒီးကစၢ်ယွၤမ့ၢ်တသ့ၣ်နီၣ်န့ၣ် တလိၣ်ပသ့ၣ်နီၣ်လၢၤပသးလၢၤဘၣ်, ဒီးတလိၣ်လၢပဆဲးမၤလၢၤဘၣ်မ့ၢ်နီၤ. အဃိဒီးအဝဲအံၤန့ၣ် မ့ၢ်ဝဲဒၣ် ပှၤမၤစၢၤတၢ်တဂၤ အတၢ်မၤခံခါတခါလၢ ပှၤလၢအစူၢ်က့ၤနာ်က့ၤအီၤတၢ်အပူၤ တၢ်မၤဝဲအံၤန့ၣ် ကမၤဝဲဒီးကမၤကဆှီပှၤတနံၤဘၣ်တနံၤ တနံၤဘၣ်တနံၤလီၤ. တမ့ၢ်လၢပစူၢ်က့ၤနာ်က့ၤခရံာ်ဝံၤတဘျီဃီဒီး ပလၢထီၣ်ပှဲၤထီၣ်ဘၣ်. ပကလၢထီၣ်ပှဲၤထီၣ်အဂီၢ်န့ၣ် ပှၤမၤစၢၤပှၤတနံၤဘၣ်တနံၤ. အဃိန့ၣ် အလီၢ်ဒိၣ်မးလၢ တုၤပစံးလီၤပသးလၢပှၤခရံာ်ဖိန့ၣ် ပကဘၣ်နၢ်ဟူ ယွၤအပှၤမၤစၢၤတၢ်တဂၤအကလုၢ်ကိးနံၤဒဲးလီၤ. ခီဖျိလၢပဖးလံာ်စီဆှံမ့ၢ်ဂ့ၤ, ခီဖျိလၢပှၤကတိၤသကိးတၢ်မ့ၢ်ဂ့ၤ, ခီဖျိလၢပှၤဟဲ ကယဲၢ်မ့ၢ်ပှၤခရံာ်ဖိန့ၣ် ကစၢ်ယွၤအိၣ်လၢအပူၤလီၤ. အဃိသတးဒီး နကတိၤတၢ်ဒီးပှၤခရံာ်ဖိတဂၤလၢ်လၢ်န့ၣ် ပှၤခရံာ်ဖိတဂၤဂၤကဟဲကတိၤတၢ်ဒီးနၤလၢဟံၣ်န့ၣ် နနၢ်ပၢၢ်သ့စ့ၢ်ကီးလၢကစၢ်ယွၤဟဲကတိၤတၢ်ဒီးနၤ တဘျီတဘျီသ့စ့ၢ်ကီး လၢအကိးညါပူၤအိၣ်ဝဲလီၤ. ဒီးပှၤတစူၢ်က့ၤနာ်က့ၤတၢ်တဂၤနာ်က့န့ၣ် ကစၢ်အသးန့ၣ် အိၣ်လၢအကပၤလီၤ ဒိပဲတြီလီၤ. အဃိသတးဒီး ခီဖျိလၢပှၤတစူၢ်က့ၤနာ်က့ၤတၢ်အဃိနာ်က့ ကစၢ်ယွၤကတိၤတၢ်ဒီးနၤသ့လီၤ. တနံၤညါအံၤ ကစၢ်ယွၤအပှၤမၤစၢၤတၢ်တဂၤအတၢ်ကတိၤ နမ့ၢ်တနၢ်ဟူဒ်န့ၣ် နဘၣ်သ့ၣ်ညါလီၤနသးလၢ မ့ၢ်ဒၣ်နတတူၢ်လိာ်ဒံးခရံာ်ဘၣ် နအိၣ်ဒၣ်လၢတၢ်ခံးကျါ. မ့တမ့ၢ်ဘၣ်အီၤန့ၣ် အဝဲမၢနၤနတမၤဘၣ်ဒံးဘၣ်. မ့တမ့ၢ်ဘၣ်အီၤန့ၣ် အဝဲမၢနၤနမၤအီၤအဖၢမုၢ်လီၤ တဝံၤဒံးဘၣ်. အဝဲအံၤပနၢ်ပၢၢ်အီၤသ့လီၤ. အဝဲကကတိၤတၢ်ဒီးပှၤလီၤ. ကတိၤတၢ်ဒီးပှၤန့ၣ် ပကဘၣ်မၤလီၤ. ကတိၤတၢ်ဒီးပှၤ ပမ့ၢ်တမၤန့ၣ် အဝဲတကတိၤတၢ်ဒီးပှၤအသီတဘျီလၢၤဘၣ်. ဒီးကတိၤတၢ်ဒီးပှၤ ပမၤတဝံၤဒံးအခါနာ်က့န့ၣ် တကတိၤတၢ်ဒီးပှၤလၢၤဘၣ်. ဒီးမ့ၢ်တကတိၤတၢ်ဒီးပှၤလီၤလီၤဒီး ပကဘၣ်သ့ၣ်ညါလီၤပသးလၢ ပတဟ့ၣ်ဒံးအီၤတၢ်ပျဲဘၣ်. အဝဲအံၤပှၤမၤစၢၤတၢ်. အဝဲတနံၤညါအံၤ ပှၤခရံာ်ဖိန့ၣ်ကဘၣ်လဲၤတၢ်လၢပှၤမၤစၢၤတၢ်. ပှၤမၤစၢၤတၢ်အဝဲအံၤန့ၣ်မ့ၢ်ဒၣ်လၢ ပှၤခရံာ်ဖိအဂီၢ်လၢကမၤနၢၤဝဲဒၣ်မုၣ်ကီၤလံၢ်အဂီၢ်. တၢ်လ့ပစီ ကစၢ်ယွၤန့ၣ် အဲၣ်ဒိးဟ့ၣ်လီၤဝဲဒၣ်တၢ်လ့ပစီလၢပှၤ, ဒီးမ့ၢ်ဟ့ၣ်လီၤဝဲတဘျီလၢ်လၢ်ဝဲန့ၣ် အသးအိၣ်ဝဲဒၣ်လၢ သန့ၤသုသးလၢပှၤမၤစၢၤတၢ်နီၤ, ယဟ့ၣ်လီၤဃာ်ပှၤမၤစၢၤတၢ်လၢသုကပၤအိၣ်ဒီးသုအိၣ်လၢသုကိးပူၤ အိၣ်လၢသုချၢ, ဃ့အီၤတၢ်မၤစၢၤနီၤ, ကမၤစၢၤသု, ဒီးပကဖျိထီၣ်, ပကဖျိထီၣ်ဒီးကဟ့ၣ်အီၤဒီးပှၤတၢ်လ့ပစီအသးတခါကဒိၣ်န့ၢ်အနံၤ, ဒီးပကဃ့တၢ်မၤစၢၤ, ဘၣ်ဆၣ်ပဝဲသ့ၣ်ပှၤခရံာ်ဖိသ့ၣ်တဖၣ် တနံၤညါအံၤမ့ၢ် ပတနၢ်ပၢၢ်တၢ်အဃိဧါ, မ့ၢ်ဒ်လဲၣ်ဟီတဘၣ်, တၢ်လ့ပစီမ့ၢ်ဝဲတစဲးဖိဒီးပလီၤဃံၤ, တၢ်လ့ပစီမ့ၢ်ဝဲခံခါ မ့ၢ်ဒိၣ်တစဲးဖိဒီးပလီၤဃံၤ, တဟဲဒံးဘၣ်မး ပသးကလီၤဃံၤလံဟီ, တဘၣ်ဝဲဒံးဘၣ်အိၣ်ဒၣ်ပနၢ်ဟူဒံးလီၤ. အဝဲအံၤန့ၣ် ကစၢ်ယွၤအသးတမုာ်လၢပဃိဘၣ်မ့ၢ်နီၤ. အဃိဒီးတနံၤညါအံၤ ပကသ့ၣ်ညါလီၤပသးလၢ ပှၤမၤစၢၤတၢ်ကစၢ်ယ့ၣ်ၡူးခရံာ်ဟ့ၣ်လီၤဘၣ် လၢနီၢ်ယူဒဲးစီၤအၤဒၣ်အခါန့ၣ် တဟ့ၣ်လီၤဝဲဘၣ်. ဘၣ်မနုၤအဃိလဲၣ် အဲၣ်ဒိးသ့ၣ်ညါဝဲဒၣ် အဲၣ်ဒိးမၢပသ့ၣ်ညါလီၤပသး, ယမ့ၢ်တမၤစၢၤသုန့ၣ် သုတမၤနၢၤတၢ်လ့ပစီတသ့ဘၣ်. အဃိတနံၤညါအံၤဟ့ၣ်လီၤပှၤတၢ်မၤစၢၤလံန့ၣ် တလိၣ်လၢပလီၤဃံၤလၢၤဘၣ်မ့ၢ်နီၤ. အဂ့ၢ်ဒ်အံၤ တမ့ၢ်လၢပဂံၢ်ပဘါအဃိဘၣ်နီၤ, တဘၣ်လဲၤလၢပဂံၢ်ပဘါဒီး နကလီၤဃံၤလီၤတန့ၢ်ဘၣ်. အဂ့ၢ်ဒ်အံၤ ပကလဲၤတၢ်လၢ ပသန့ၤပသးလၢပှၤမၤစၢၤတၢ်တဂၤအံၤ အဂံၢ်အဘါအဃိတက့ၢ်. တၢ်ပှၤမၤစၢၤပှၤ, ပှၤမၤစၢၤပှၤဝဲအံၤတမ့ၢ်ပှၤအဂၤဘၣ်, ပှၤမၤစၢၤပှၤအံၤမ့ၢ်ကစၢ်ယွၤ, မၤစၢၤပှၤခီဖျိလၢ ယွၤအသးစီဆှံအိၣ်လၢအိၣ်ဒီးပှၤ. အဃိဒီးတၢ်ဂ့ၢ်ဝဲအံၤန့ၣ် မ့ၢ်တၢ်တခါလၢတနံၤညါအံၤ ပကက့ၤဆိကမိၣ်လီၤ. ပစံးလီၤပသး ပမ့ၢ်တနာ်ဒံးတၢ်အခါဒီး အဝဲကဒိတကျိာ်တၢ် အဝဲန့ၣ်အဝဲအတၢ်မၤ, ဒီးတုၤပနာ်ဝံၤအလီၢ်ခံန့ၣ် ပှၤမၤစၢၤတၢ်အတၢ်မၤန့ၣ် အဲၣ်ဒိးမၤစၢၤပှၤ, ဒီးကမၤစၢၤပှၤဝဲအံၤန့ၣ် ဒီးလျှောက်တုၤလၢကစၢ်ခရံာ်တၢ်ဟဲကိးက့ၤပှၤခံဘျီတဘျီ. အဝဲန့ၣ်ကမၤစၢၤပှၤဒီးလျှောက် direct လီၤ. အလီၢ်အိၣ်ဒိၣ်မးလၢပကဘၣ်မၢအဝဲမၤစၢၤပှၤ. ဒီးတၢ်ဂ့ၢ်သၢထံၣ်တထံၣ်န့ၣ် ဒီးလၢတၢ်စံၣ်ညီၣ်အဂ့ၢ် အဆၢဖိ 11, ဒီးလၢတၢ်စံၣ်ညီၣ်အဂ့ၢ် လၢဟီၣ်ခိၣ်အခိၣ်ဘၣ်တၢ်စံၣ်ညီၣ်အီၤအဃိလီၤ. ဟီၣ်ခိၣ်အခိၣ်လၢမုၣ်ကီၤလံၢ် ကစံၣ်ညီၣ်ဝဲ. ကစၢ်ယ့ၣ်ၡူးခရံာ်တတဲဝဲဒၣ် သးကစံၣ်ညီၣ်ပှၤဟီၣ်ခိၣ်ဖိဘၣ်. သးကစံၣ်ညီၣ်ဒၣ်ဟီၣ်ခိၣ်အခိၣ်လၢအမ့ၢ်ဝဲဒၣ် မုၣ်ကီၤလံၢ်လီၤ. အဝဲအံၤန့ၣ်မတၤလဲၣ် ပှၤမၤစၢၤတၢ်တဂၤအံၤအတၢ်မၤ, ပှၤမၤစၢၤတၢ်အတၢ်မၤတၢတခါန့ၣ် ပှၤလၢအတစူၢ်က့ၤနာ်က့ၤဒံးတၢ်န့ၣ် ကစူၢ်က့ၤနာ်က့ၤတၢ်အဂီၢ်ဒိတကျိာ်ဝဲ. ခံခါတခါန့ၣ် ပှၤလၢအစူၢ်က့ၤနာ်က့ၤအီၤဝံၤသ့ၣ်တဖၣ်န့ၣ် ကဘၣ်ဒိးသန့ၤသးလၢအီၤလီၤ. တလိၣ်ဒိးသန့ၤသးလၢတၢ်အဂၤဘၣ်. ဒီးအဝဲကဟိထီၣ်ဝဲဒၣ်ကျဲတခါတခါလၢပကနၢ်ပၢၢ်အီၤရှဲရှဲလဲလဲ, ပကလဲၤတၢ်ဒီးအီၤဒ်တၢ်ဘၣ်အသး. ဒီးသၢခါတခါန့ၣ် ပှၤမၤစၢၤတၢ်ဝဲအံၤန့ၣ် မ့ၢ်ပှၤတဂၤလၢ ကစံၣ်ညီၣ်ဝဲဒၣ်ဟီၣ်ခိၣ်အခိၣ်, ကစံၣ်ညီၣ်ဝဲဒၣ်ဟီၣ်ခိၣ်အခိၣ် အခီပညီ ဟီၣ်ခိၣ်အခိၣ်လၢအကဟဲလ့ပစီပှၤဒ်လဲၣ်ဒ်လဲၣ်န့ၣ် အဝဲကအိၣ်လၢပကပာ်ဒီးကစံၣ်ညီၣ်န့ၢ်ပှၤကိးဆၢကတီၢ်ဒဲးလီၤ. မ်မ့ၢ်လီၤလၢပဝဲန့ၣ် မ့ၢ်ပသုးဘူးကီၢ်ပသးဆူ ပှၤမၤစၢၤတၢ်တဂၤအကပၤကစီဒီဧါ, မ့တမ့ၢ် ပသုးဘူးကီၢ်ပသးဆူ ဟီၣ်ခိၣ်အခိၣ်တဂၤအကပၤဧါ. ပမ့ၢ်အိၣ်လၢဟီၣ်ခိၣ်အခိၣ်တဂၤအကပၤ အဝဲသးကလဲၤစံၣ်ညီၣ်ဝဲဒ်လဲၣ်. မ့ၢ်လဲၤစံၣ်ညီၣ်ဝဲဟီၣ်ခိၣ်အခိၣ်ဒီး နဲနဘၣ်ဒိလီၤမး. အဃိတနံၤညါအံၤ အဲၣ်ဒိးတဲဝဲဒၣ် ပှၤမၤစၢၤနၤအိၣ် သုးဘူးကီၢ်နသးဆူအကပၤ နကအီၣ်ကအီတနံၤအဂီၢ်ဖိလၢန့ၣ် တထၢနုာ်ဝဲလၢအခိၣ်နူာ်ပူၤဘၣ်. အဲၣ်ဒိးမၤစၢၤနၤလၢတၢ်အါမံၤ မ့ၢ်သ့မ့ၢ်ဘၣ်န့ၣ် အဲၣ်ဒိးတဲဝဲဒၣ်လၢဒ်မူခိၣ်အသိးန့ၣ် ဟီၣ်ခိၣ်တၢ်ကလၢကပှဲၤန့ၣ် အဲၣ်ဒိးဟ့ၣ်နၤတၢ် အဲၣ်ဒိးမၢနပှ့ၤတၢ် အဲၣ်ဒိးမၢနမၤန့ၢ်တၢ်အါကံလီၤ. တၢ်တမံၤလၢ်လၢ်န့ၣ် မ့ၢ်ကဲထီၣ်ပှၤခရံာ်ဖိအတၢ်န့ၣ် ကစၢ်ယွၤအတၢ်တမ့ၢ်ဧါ. တၢ်တမံၤတလၢ်န့ၣ် မ့ၢ်ကဲထီၣ်ပှၤခရံာ်ဖိန့ၣ် ပှၤခရံာ်ဖိန့ၣ် တချုးလၢအသူဝဲအခါန့ၣ် ပာ်စီဆှံဝဲ စူးကါဝဲလၢကစၢ်ယွၤအမဲာ်ညါဘၣ်. က ကစၢ်ယွၤဒၣ်တဲဝဲဒၣ်တၢ်လၢတၢ်ခဲလၢာ်န့ၣ် တၢ်တၢ်န့ၣ် ခီပညီ အဲၣ်ဒိးတဲဝဲဒၣ်တၢ်ခဲလၢာ်န့ၣ် ကဘၣ်မ့ၢ်ပှၤခရံာ်ဖိအတၢ်လီၤ. ဘၣ်ဆၣ်သနာ်က့ဒီးတနံၤညါအံၤ ခီဖျိလၢပတနၢ်ပၢၢ်တၢ်သ့ၣ်တဖၣ်န့ၣ် လီၤတံၢ်လီၤဆဲးအဃိဒီး တၢ်လဲၤပရှုမ့ၢ်နီၤ ပရှုလၢတၢ်ဂ့ၢ်ကိးမံၤဒဲးမ့ၢ်. အဃိဒီး လၢတၢ်စံၣ်ညီၣ် အဝဲအံၤန့ၣ် မ့ၢ်ဝဲဒၣ်တၢ်စံၣ်ညီၣ်ဟီၣ်ခိၣ်အခိၣ်န့ၣ် အဝဲစံၣ်ညီၣ်ဝဲဒၣ်ဟီၣ်ခိၣ်အခိၣ်ကိးနံၤဒဲးလီၤ. ဘၣ်ဆၣ်သနာ်က့န့ၣ် တဘျီတဘျီဝဲပဆိကမိၣ်လၢ ဒီးမ့ၢ်အတစံၣ်ညီၣ်ဒံးဝဲဟီၣ်ခိၣ်အခိၣ်ဧါ. အခီပညီပဘၣ်သ့ၣ်ညါလီၤပသးလၢ မ့ၢ်ပဝဲကိးဂၤပအိၣ်လၢဟီၣ်ခိၣ်အခိၣ်အကပၤအဃိ ပဘံဘူလီၤပသးဒီးဟီၣ်ခိၣ်အခိၣ်အဃိန့ၣ် အဝဲစံၣ်ညီၣ်ဝဲဟီၣ်ခိၣ်အခိၣ်လၢအဘၣ်ဃးဒီးပှၤတသ့ဒံးဘၣ်. အဃိတနံၤညါအံၤ ယွၤအပှၤမၤစၢၤတၢ်ဝဲအံၤန့ၣ် မၤစၢၤပှၤ မၤစၢၤပှၤန့ၣ် လီၤဆီ မၤစၢၤဝဲ စံၣ်ညီၣ်ပှၤဟီၣ်ခိၣ်အခိၣ်ဒ်လဲၣ်. ပမ့ၢ်ကွၢ်လၢ လီၣ်ဖျါအဆၢဒိၣ်12 အဆၢဖိ10န့ၣ် တဲဝဲဒၣ်, ဒီးယနၢ်ဟူတၢ်အကလုၢ်သီၣ်ဖးဒိၣ်လၢမူခိၣ် စံးဝဲဒၣ်, ခဲကနံၣ်အံၤ တၢ်အုၣ်က့ၤခီၣ်က့ၤ ဒီးတၢ်အစိကမီၤ, ဒီးပကစၢ်ခရံာ်အဘီအမုၢ်, ဒီးခရံာ်အတၢ်ပၢတၢ်ပြး ကဲထီၣ်လံ, ကဲထီၣ်လံလီၤ. အဂ့ၢ်ဒ်အံၤ, ပှၤလၢအပာ်တၢ်ကမၣ်လၢပဒီပုၢ်ဝဲၢ်အလိၤ, လၢအပာ်တၢ်ကမၣ်လၢအလိၤလၢယွၤအမဲာ်ညါလၢမုၢ်ဆါဆဲးလၢမုၢ်နၤတဂၤန့ၣ် ဘၣ်တၢ်တ့ၢ်လီၤကွံာ်အီၤလံ. တနံၤညါအံၤ မုၣ်ကီၤလံၢ်ပာ်ဒ့ၣ်ပာ်ကမၣ်ပှၤလၢကစၢ်ယွၤအမဲာ်ညါ မုၢ်ဆါဆဲးလၢမုၢ်နၤကီၢ်ဆၢကတီၢ်ဒဲးလီၤ. ဘၣ်ဆၣ်သနာ်က့ဒီး ပမ့မ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤဒီး ပမ့မ့ၢ်ပှၤသ့ၣ်တဖၣ်လၢအလဲၤတၢ်ဒီးပှၤမၤစၢၤတၢ်န့ၣ် အဝဲအံၤန့ၣ် ပှၤမၤစၢၤတၢ်န့ၣ်ကစံၣ်ညီၣ်အီၤ, ပှၤမၤစၢၤတၢ်န့ၣ်စံၣ်ညီၣ်, အဝဲကလ့ပစီပှၤလၢမုၢ်ဆါဆဲးလၢမုၢ်နၤအသိးန့ၣ် လ့ပစီပှၤတဘျီလၢ်လၢ်န့ၣ် ပှၤမၤစၢၤတၢ်ကစံၣ်ညီၣ်အီၤစ့ၢ်ကီးလီၤ. အဃိဒီးတနံၤညါအံၤ ကစၢ်ယွၤအကလုၢ်ကထါ လၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ တချုးလၢက့ၤထီၣ်လၢမူခိၣ် တချုးလၢအိၣ်လၢပၢ်စုထွဲဒီးတဲဝဲပှၤ ဒ်မ့ၢ်ကပဖးတ့ၢ်အသိးအဝဲအံၤန့ၣ်လီၤ. မ်ပကက့ၤဆိကမိၣ်အီၤလီၤတံၢ်လီၤဆဲးလီၤ. အဝဲတပာ်တ့ၢ်ပှၤဖိၣ်ဃဲဘၣ်, ပာ်တ့ၢ်ပှၤဒီးပှၤလၢအမၤစၢၤပှၤန့ၣ်, တနံၤညါအံၤ ပဝဲလၢပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် မ့ၢ်ပဟ့ၣ်ပှၤလၢအမၤစၢၤပှၤတဂၤအံၤအတၢ်ပျဲနီၢ်နီၢ်လံဧါ. တနံၤညါအံၤ အဝဲအံၤမ့ၢ်တၢ်အကါဒိၣ်ဒိၣ်မးလီၤ. တမ့ၢ်လၢပနၢ်ဟူအီၤဝံၤဒီးဝံၤ ပှၤလၢအလဲၤတၢ်ဒီးအနၢ်ပၢၢ်ဝဲဒၣ်လံာ်စီဆှံတဆၢအံၤနီၢ်နီၢ်သ့ၣ်တဖၣ်န့ၣ် ဟံးထီၣ်ဖီၣ်ဒီးကစၢ်ယွၤအတၢ်မၤဒီးမၤဝဲလီၤ. အသနၢၣ်ဒီးကစၢ်ယွၤပာ်အီၤအလီၢ်န့ၣ် သးမံဝဲစ့ၢ်ကီးလီၤ. ဘၣ်မနုၤအဃိလဲၣ်န့ၣ် ပှၤမၤစၢၤတၢ်ဝဲအံၤန့ၣ် သူၣ်ပှၢ်သီပှၢ်န့ၣ် စနစ်ကျ ဒ်သိးပကမၤသကိးတၢ်လၢတၢ်အိၣ်ဖှိၣ်အပူၤလၢပသနၢၣ်ဒီးပသနၢၣ် တမ့ၢ်လၢပသးလီပှၤသနၢၣ်လၢန့ၣ် တၢ်သနၢၣ်လၢန့ၣ် ပှၤတမၢပှၤလၢန့ၣ်အဃိ ပတမၤပှၤတနၢၤပှၤလၢန့ၣ်အဃိတမၤဘၣ်. အဝဲန့ၣ်န့ၣ်တမ့ၢ်ဝဲဒၣ် ယွၤအပှၤမၤစၢၤတၢ်အတၢ်မၤဘၣ်. အဝဲန့ၣ်န့ၣ်မ့ၢ်ဝဲဒၣ် ကမ့ၢ်ဝဲဒၣ် ပှၤကညီအတၢ်မၤ ကမ့ၢ်ဝဲဒၣ်မုၣ်ကီၤလံၢ်တၢ်မၤ. ဘၣ်ဆၣ်ယွၤအပှၤမၤစၢၤတၢ်တဂၤန့ၣ် တုၤပမၢအမၤတၢ်ဒီးပှၤဝဲန့ၣ် ပကဘၣ်မၤသကိးတၢ်တၢ်လၢ ခရံာ်တၢ်အိၣ်ဖှိၣ်အပူၤလီၤ. ပကမၤသကိးတၢ်ဒ်လဲၣ် ပသနၢၣ်ဒီးပလၤကပီၤန့ၣ်ဟ့ၣ်ဂၢ်ပှၤ, ဒီးတၢ်လၢပမၤအီၤသ့အလီၢ်န့ၣ် ဒ်သိးပကမၤအီၤစ့ၢ်ကီး အဝဲ ကဒုးဆူၣ် ကဒုးန့ၣ်ပသး, အဘီန့ၣ်လၢပသးအပူၤန့ၣ် ပအဲၣ်ဒိးမၤသကိးတၢ်, ဒီးကစၢ်ယွၤစ့ၢ်ကီးဘၣ်အသးလၢပကမၤသကိးတၢ်လၢတၢ်ဂ့ၢ်ဝဲန့ၣ်, ဒီးခရံာ်တၢ်အိၣ်ဖှိၣ်ကဒိၣ်ထီၣ်ဝံၤအါထီၣ်ကဒိၣ်ထီၣ်အါထီၣ်နီၤ, တမ့ၢ်လၢခရံာ်တၢ်အိၣ်ဖှိၣ်အဆင်တပြေအဃိ တၢ်အိၣ်ဖှိၣ်လဲၤသူၣ်ထီၣ်က့ၤသးလၢအသီတခါဘၣ်. ဖဲအံၤတတြီၢ်လၢၤအဃိဒီး ကအါထီၣ်ကအါထီၣ်ကအါထီၣ်ဝဲဒၣ်နီၤ. အဃိသတးဒီး ပမ့ၢ်တသ့ၣ်ညါတၢ်ဂ့ၢ်ဝဲအံၤလီၤတံၢ်လီၤဆဲးဒီး ပှၤမၤစၢၤတၢ်ဝဲအံၤန့ၣ် ပမ့ၢ်တဟ့ၣ်အီၤတၢ်ပျဲလၢပတၢ်အိၣ်မူအပူၤ, ဒီးမ့ၢ်တမၤတၢ်လၢပပူၤဘၣ်န့ၣ် ပကဟ့ၣ်ဘၣ်ဒၣ်တၢ်ပျဲလၢတၢ်အဂၤတခါခါလီၤ. ဒီးပမ့ၢ်ကွၢ်လံာ်စီဆှံတဆၢ လၢခံတံၤမသ့း အဆၢဒိၣ်2 အဆၢဖိ25ဒီး26ဖိန့ၣ်လီၤ. ခံတံၤမသ့း အဆၢဒိၣ်2 အဆၢဖိ25ဒီး26န့ၣ် ပာ်ဖျါဝဲဒၣ် ပှၤကညီကပီၢ်ယၢ်လီၤက့ၤအသး ဒီးပှၤကညီကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် တမ့ၢ်လၢပကစၢ်ဒၣ်ပဝဲဘၣ်. လၢပကစၢ်ဒၣ်ဝဲပမ့ၢ်နာ်န့ၣ် တနံၤပနာ်ဒီးခဲမုၢ်ဆ့ၣ်ပတနာ်ကသ့လီၤ. လၢပကစၢ်ဒၣ်ဝဲပမ့ၢ်ပီၢ်ယၢ်လီၤက့ၤပသးန့ၣ် တနံၤပပီၢ်ယၢ်ဒီးခဲမုၢ်ဆ့ၣ် ပပီၢ်ယၢ်လီၤက့ၤပသးကဟါမၢ်ကွံာ်ဝဲလီၤ. ဘၣ်ဆၣ်သနာ်က့ဒီး ခံတံၤမသ့း အဆၢဒိၣ်2 အဆၢဖိ25 26န့ၣ် ပာ်ဖျါဝဲဒၣ်လၢ ယွၤအပှၤစီဆှံသ့ၣ်တဖၣ်န့ၣ် လၢအဟ့ၣ်ခီဟ့ၣ်နီၤဝဲဒၣ်ကစၢ်ယွၤအကလုၢ်ကထါလၢတၢ်သူၣ်စူၤဒီးတၢ်သးနွဲၤအဃိဒီး ဘၣ်တဘၣ်ယကဟ့ၣ်လီၤ ပှၤလၢအဂ့ၤလိာ်ဘှီလိာ်တၢ်သ့ၣ်တဖၣ်လၢတၢ်ပီၢ်ယၢ်လီၤက့ၤအသး, တၢ်ပီၢ်ယၢ်လီၤက့ၤသးန့ၣ် တမ့ၢ်လၢ ပပီၢ်ယၢ်လီၤပသးဘၣ်နီၤ, ပဂုာ်ကျဲးစၢးပီၢ်ယၢ်လီၤက့ၤပသးန့ၣ် ကသ့ဒၣ်တလါခံလါ တနံၣ်ဧါခံနံၣ်ဧါ ပလီၤဃံၤက့ၤသ့နီၤ. ပထံၣ်ဘၣ်စ့ၢ်ကီး ပှၤခရံာ်ဖိဂုာ်ကျဲးစၢးပီၢ်ယၢ်လီၤက့ၤသးဝံၤလီၤဃံၤသ့ၣ်တဖၣ်အါမး. အဃိတၢ်ပီၢ်ယၢ်လီၤက့ၤသးန့ၣ် ကဘၣ်မ့ၢ်ဒၣ်တၢ်ဟဲလၢကစၢ်ယွၤအအိၣ်လီၤ. ဒီးကဟဲဝဲဒၣ်ခီဖျိလၢ ကဘၣ်နၢ်ဟူဝဲဒၣ်ကစၢ်ယွၤအကလုၢ်ကထါလၢအတၢ်မ့ၢ်တၢ်, ကစၢ်ယွၤကလုၢ်ကထါအတၢ်မ့ၢ်တၢ်န့ၣ် ဟဲဒၣ်လၢ သရၣ်သမါလၢအစံၣ်လီၤတတဲလီၤတၢ်လၢ ပှၤလၢအတအဲၣ်အီၤ ပှၤလၢအဂ့ၢ်လိာ်ဘှီလိာ်အီၤသ့ၣ်တဖၣ်ဒၣ်လဲာ်န့ၣ် စံၣ်တဲၤတဲလီၤဝဲဒၣ်လၢတၢ်သူၣ်စူၤသးနွံ, သူဃာ်ဝဲဒၣ်သးနွံတဖျၢၣ်မး ယတနၢ်ပၢၢ်အခီပညီက့ၤ သူၣ်စူၤသးနွံနီၤ, ဝဲဒ်န့ၣ် ပှၤတကနၣ်ပှၤပတဲာ်ဒီးလဲၤသိၣ်လိအခံဘျီလၢၤဘၣ်. အဝဲအံၤန့ၣ်မ့ၢ်ဒၣ်ပတၢ်ဂံၢ်စၢ်ဘါစၢ်ဒံးဘၣ်. အဃိန့ၣ်တၢ်သ့ၣ်တဖၣ်အံၤစ့ၢ်ကီးမ့ၢ် ပကဘၣ်ဘှီက့ၤပသး, ပကဘၣ်ဘှီက့ၤပသးလီၤ. ခီဖျိလၢ ပလဲၤသိၣ်လိတၢ် ပှၤတဂၤဒ် ပှၤတနီၤနီၤန့ၣ် ပထံၣ်အီၤ ပှၤတနီၤနီၤ ပမ့ၢ်နၢ်ဟူလၢအဝဲအိၣ်ဖဲန့ၣ်မး ပတဲာ်ဒီးလဲၤသိၣ်လိလၢလံာ်စီဆှံဘၣ်. ဒ်န့ၣ်စ့ၢ်မ့ၢ်သ့ၣ်တဖၣ် အဝဲသးကလဲၤမၤန့ၢ်တၢ်ပီၢ်ယၢ်လီၤက့ၤသးလၢကစၢ်ယွၤအအိၣ်ဒ်လဲၣ်. အဝဲကမၤန့ၢ်တၢ်ပီၢ်ယၢ်လီၤလၢကစၢ်ယွၤအအိၣ်အဂီၢ်န့ၣ် ပမ့ၢ်သ့ၣ်ညါလၢပှၤလၢအဂ့ၢ်လိာ်ဘှီလိာ်တၢ်အိၣ်ဖဲန့ၣ်န့ၣ် ပကဘၣ်သိၣ်လိအတၢ်သိၣ်လိလၢအသ့, တၢ်သိၣ်လိလၢတၢ်သူၣ်စူၤသးနွံ ဒီးအဝဲကမၤန့ၢ် ဒီးတၢ်ပီၢ်ယၢ်လီၤက့ၤသးဖဲန့ၣ် ပာ်ဖျါဝဲဒၣ်တၢ်ပီၢ်ယၢ်လီၤက့ၤသးခီပညီခံထံၣ်, တၢတထံၣ်န့ၣ် ပီၢ်ယၢ်လီၤက့ၤအသးဝံၤဒီးပာ်ကဆှၢအီၤဆူအတၢ်သ့ၣ်ညါတၢ်မ့ၢ်တၢ်တီနီၢ်နီၢ်, ဒီးတၢ်မ့ၢ်တၢ်တီဝဲန့ၣ်န့ၣ် ကမၤထူၣ်ဖျဲးကွံာ်အီၤလၢမုၣ်ကီၤလံၢ်အပျံၤသကွီၤ. တနံၤညါအံၤ မုၣ်ကီၤလံၢ်အတၢ်စၢဃာ်ပှၤန့ၣ် ကဘၣ်မ့ၢ်ဝဲဒၣ်လၢပထူၣ်ဖျဲး, ကဘၣ်မ့ၢ်ဝဲဒၣ်လၢပထူၣ်ဖျဲး, ဒီးကဘၣ်မ့ၢ်ဝဲဒၣ်လၢပသ့ၣ်ညါကစၢ်ယွၤအတၢ်မၤန့ၢ်ပှၤတၢ်နီၢ်နီၢ်အဖီခိၣ်လီၤ. ဒီးပှၤလၢအထူၣ်ဖျဲးတၢ်တဂၤန့ၣ် ပှၤလၢအထူၣ်ဖျဲးတဂၤန့ၣ် တမၤက့ၤလၢၤဝဲတၢ်မၤဝဲအံၤဘၣ်. ဘၣ်မနုၤအဃိလဲၣ် ထူၣ်ဖျဲးကွံာ်လၢတၢ်မၤဝဲအံၤအဃိနီၤ. ပှၤတနီၤနီၤန့ၣ် တမ့ၢ်လၢအထူၣ်ဖျဲးဘၣ်. စၢဃာ်အသး ပစံးတၢ်အသိးဖဲအံၤ တၢ်အီၣ်လၢအတဂ့ၤတဝါအိၣ်ဖဲအံၤန့ၣ် ယအဲၣ်ဒိးအီၣ်, ဘၣ်ဆၣ်သနာ်က့န့ၣ် ဒ်သိးယသုတအီၣ်အဂီၢ် ယစၢဃာ်ယသး, ယစၢဃာ်ယသးအဃိန့ၣ် ယစၢဃာ်ယသးလၢတၢၣ်ကပၤအဃိန့ၣ် ယလဲၤဟံးအီၤတတုၤဘၣ်. နီၢ်နီၢ်န့ၣ် ယအဲၣ်ဒိးအီၣ်, ဘၣ်ဆၣ်န့ၣ် ပှၤကထံၣ်လၢ ယတအီၣ်တၢ်အီၣ်ဝဲအံၤဘၣ် ဒီးပှၤကဆိကမိၣ်လၢယတီလၢယလီၤစ့, ဘၣ်ဆၣ်အဝဲန့ၣ်န့ၣ်တမ့ၢ်တၢ်လၢကစၢ်ယွၤသးမး, အဝဲအံၤန့ၣ်မ့ၢ်ဒၣ်လၢယစၢဃာ်လီၤယသးအဃိယအီၣ်တန့ၢ်, မုၢ်တနံၤယထူၣ်ဖျဲးန့ၣ် ယလဲၤအီၣ်က့ၤအါထီၣ်လီၤ. အဝဲအံၤန့ၣ် ဂုာ်ကျဲးစၢးပီၢ်ယၢ်လီၤအသး, ဂုာ်ကျဲးစၢးစူၢ်က့ၤနာ်က့ၤတၢ်. အဃိတနံၤညါအံၤ ပတၢ်ပီၢ်ယၢ်လီၤက့ၤသးန့ၣ် ကဘၣ်မ့ၢ်ဘၣ်လၢ ပၢ်ဧၢ, မၤစၢၤဒ်သိးယကပီၢ်ယၢ်လီၤက့ၤသး, ပၢ်ဧၢ, မၤစၢၤဒ်သိးယကနာ်နၤ, ပၢ်ဧၢ, မၤစၢၤဒ်သိးယကနၢ်ပၢၢ်ပှၤမၤစၢၤတဂၤအတၢ်မၤစၢၤယၤ, တၢ်သ့ၣ်တဖၣ်အံၤတနံၤညါအံၤအကါဒိၣ်ဒိၣ်မးနီၤ. ဒီးသးခုကစၢ်ယွၤလၢပာ်မူဒံးပှၤလၢဒုးနၢ်ပၢၢ်ပှၤတၢ်သ့ၣ်တဖၣ်အံၤတနံၤဘၣ်တနံၤ, ဒီးလၢပနၢ်ပၢၢ်တၢ်သ့ၣ်တဖၣ်အံၤအဖီခိၣ်အဃိန့ၣ် ပတၢ်အိၣ်မူန့ၣ် မၤသးလၢ ပဂံၢ်ပဘါဆူၣ်, ပဂံၢ်ပဘါဆူၣ်လၢသးခုကစီၣ်, တမ့ၢ်လၢတၢ်သးခုကစီၣ်တၢ်မၤန့ၣ် ပတဘၣ်ခီလၢမတၤမးမၢပှၤဘၣ်, ကဘၣ်မ့ၢ်ဒၣ်ဝဲလၢကစၢ်ယွၤထီၣ်ဘၣ်ပသးဒီးပတၢ်စူၢ်တၢ်ဆူၣ်ပူၤန့ၣ် ပကဘၣ်မၤလၢပဟံၣ်ပူၤဃီပူၤလၢညါ, ပဟံၣ်ပူၤဃီပူၤမူဝံၤဘၣ်ဒီးလၢပဟံၣ်ပူၤခိၣ်ပူၤဃၢၤ, ပမ့ၢ်တမၤလၢပဟံၣ်ပူၤန့ၣ် ပှၤဂၤကဟဲမၤလၢပဟံၣ်ပူၤ ဘၣ်ကဲတၢ်ကီတၢ်ခဲ, ပမ့ၢ်တမၤလၢပခိၣ်ပဃၢၤ ပှၤဂၤကစၢ်ယွၤကမၢလီၤ ကဟဲမၤဝဲ ဘၣ်မနုၤန့ၣ် ကစၢ်ယွၤမ့ၢ်တအဲၣ်ဒိးမၢပှၤတုၤဆူတၢ်ဟးဂီၤနီတဂၤန့ၣ်နီၤ. အဃိသတးဒီးတနံၤညါအံၤ ပှၤမၤစၢၤတၢ်အိၣ်ဝဲ, တနံၤညါအံၤ ပှၤမၤစၢၤတၢ်အိၣ်ဒၣ်လၢနချၢဒီးဒိတကျီၢ်နၤဒ်လီၤဧါ. မ့တမ့ၢ်ဒီးနတူၢ်လိာ်အီၤ ဒီးနမၢအီၤဒီး အိၣ်ဃုာ်ဒီးနၤ ဒီးစံၣ်ညီၣ်ဝဲဒၣ်ကယဲၢ်မုၣ်ကီၤလံၢ်လၢအမၤတံာ်တာ်နၤလံဧါန့ၣ်, မ်ပကဆိကမိၣ်လီၤပသး, ပှၤမၤစၢၤတဂၤအတၢ်မၤအံၤအိၣ်အါထဲအံၤန့ၣ် တနံၤညါအံၤမ့ၢ် ပအိၣ်မူတနံၣ်လါခဲအံၤ ပသူအီၤထဲလဲၣ်လံလဲၣ်, ပမၢအမၤစၢၤပှၤထဲလဲၣ်လံလဲၣ်ဒီး မၤစၢၤတ့ၢ်ပှၤထဲလဲၣ်လံလဲၣ်, ပလီၤပမၤနၢၤကွံာ်မုၣ်ကီၤလံၢ်တၢ်လ့ပစီ ပှဲၤဘျီပှဲၤဘျီဒီးပပတီၢ်တုၤလၢဖဲလဲၣ်လံလဲၣ်, ပကက့ၤကွၢ်လီၤက့ၤပတၢ်အိၣ်မူနီၤ. အဂ့ၢ်ဒ်အံၤ, လၢပဂံၢ်ပဘါတန့ၢ်ဘၣ်, ပှၤမၤစၢၤတၢ်အိၣ်လၢပကပာ်လီၤ, ဃ့အီၤတၢ်မၤစၢၤ, နတဃ့အီၤတၢ်မၤစၢၤ အဝဲတမၤစၢၤနၤဘၣ်. နမ့ၢ်ဃ့အီၤတၢ်မၤစၢၤန့ၣ် နကထံၣ်ဘၣ်ပှၤမၤစၢၤတၢ်, ဒီးပှၤမၤစၢၤတၢ်တဂၤအတၢ်မၤစၢၤနၤအံၤ တမ့ၢ်လၢအဝဲအလၤကပီၤအဂီၢ်ဘၣ်, မ့ၢ်လၢကစၢ်ယ့ၣ်ၡူးခရံာ် အလၤကပီၤကအိၣ်ဖျါအဂီၢ်လီၤန့ၣ်, တနံၤညါအံၤ မ့ၢ်တၢ်အံၤခီဟ့ၣ်နီၤလီၤတၢ်လၢမုၢ်ဂီၤနၣ်ရံၣ်လၢ ယိၤဟၣ် 16 အဆၢဖိ 7 ဒီး 11 န့ၣ်လီၤ. ကစၢ်ယွၤကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.